အံၤန့ၣ် ပကမၤလိသကိးကစၢ်ယွၤကလုၢ်ကထါလၢအမ့ၢ်ဝဲဒၣ် ဘၣ်ဃးဒီးဝံမံကၤလီၤ. ဝံဖိန့ၣ် the minor prophet န့ၣ် အိၣ်ဝဲဒၣ် 12 ဂၤ, ယကတဲကဒီးတဘျီလီၤ. ဘၣ်မနုၤဃိလဲၣ် ပတၢ်ဘၢၣ်စၢၤန့ၣ် လီၤတဲာ်န့ၢ်ပှၤ, ဘၣ်မနုၤဃိလဲၣ် ပှၤဘၣ်ကိးဝဲသ့ၣ်လၢဝံဖိလဲၣ်, မ့ၢ်လၢအပတီၢ်ဖုၣ်အဃိဧါ, no, မ့ၢ်လၢအဝဲသ့ၣ်တမၤလိမၤဒိးဘၣ်တၢ်အဃိဧါ, တမ့ၢ်ဘၣ်. မ့ၢ်လၢ အဝဲသ့ၣ်အတၢ်ကွဲးန့ၣ်ကွဲးဒၣ်လၢအနီၢ်ကစၢ်, ဒီးလၢတၢ်ကွဲးခဲလၢာ်တၢ်န့ၣ်မ့ၢ် ဝံဖိစံးဒၣ်န့ၣ်မ့ၢ်စ့ၢ်ကီးတၢ်ကွဲးလၢအဖုၣ်န့ၣ်လီၤ. ဝံမံကၤအတၢ်ဂ့ၢ်မိၢ်ပှၢ်န့ၣ် မုာ်ဒိၣ်မးလီၤပသဲ, မ့ၢ်ဝဲဒၣ် judgment, တၢ်စံၣ်ညီၣ်န့ၣ် ကစၢ်ယွၤကစံၣ်ညီၣ်ဝဲဒၣ် ပှၤအံၣ်စရ့လးဖိ, ဘၣ်ဆၣ်သနာ်က့ ပမ့ၢ်ကွၢ်လၢပတဖၣ်န့ၣ် Messianic celebration ဟ့ၣ်လီၤဝဲဒၣ်အဖိခွါကစၢ်ယ့ၣ်ၡူးခရံာ်လၢကပှ့ၤက့ၤပှၤလီၤ. ပှ့ၤက့ၤနၤဒီးယၤ ပှၤတစူၢ်က့ၤနာ်က့ၤအီၤမး. ဒီးလံာ်လၢဘၣ်တၢ်ကွဲးအီၤအံၤန့ၣ် ဝံမံကၤကွဲးဝဲဒၣ်ဖဲ BC 740 တုၤလၢ 710 န့ၣ်လီၤ. လံာ်စီဆှံဘ့ၣ်ဒီး Next ပမ့ၢ်ကွၢ်စ့ၢ်ကီးလၢ ဟီၣ်ခိၣ်ဂီၤအပူၤ, ပကွၢ်ကဒါက့ၤလၢ map န့ၣ် ဖဲန့ၣ် ပကထံၣ်ဘၣ်တၢ်လၢအံၣ်စရ့လးဒ်ပတဲညီနုၢ်အသိးလီၤ. လီၤဖးဝဲဒၣ် ဘီမုၢ်န့ၣ် လီၤဖးဝဲဒၣ်ခံဘ့ၣ် လၢ north ဒီး south, ဒီးလၢ north တကပၤန့ၣ် မ့ၢ်ပှၤလၢအနီၣ်ဂံၢ်အါ, အဃိဒီးပှၤကိးလၢအံၣ်စရ့လး Israelite, မ့မ့ၢ်လၢ south တကပၤန့ၣ် ပကိးလၢယူဒၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်ပှၤယူဒၤဖိ. ဖဲစိၤဆၢကတီၢ်ဝဲန့ၣ် ဝံမံကၤနီၢ်ကစၢ်ဒၣ်ဝဲ မၤတၢ်သးခုကစီၣ်, အဝဲမၤဝဲဒၣ်တၢ်သးခုကစီၣ်လီၤဆီ, မၤဝဲဒၣ်တၢ်သးခုကစီၣ်လၢဘီမုၢ်ခံဘ့ၣ်လၢ north ဒီး south ဘၣ်ဆၣ် ကစၢ်ယွၤဃုထၢအီၤလီၤဆီဆီ, ခဲကပကမၤလိက့ၤလၢအဂ့ၢ်န့ၣ်လီၤ. ယကတဲဆိ တနံၤညါအံၤန့ၣ်န့ၣ် ယတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် P သၢဖျၢၣ်, သုတိၢ်နီၣ်ဘၣ်, ဘၣ်, P ပှဲၤဖျၢၣ်လဲၣ်, P သၢဖျၢၣ်လီၤ. P သၢဖျၢၣ်လီၤတအါဘၣ်. P အခီၣ်ထံးတဖျၢၣ်န့ၣ်န့ၣ် the problem, ဝံမံကၤတဲဝဲဒၣ် the problem, ခံဖျၢၣ်တဖျၢၣ်န့ၣ်န့ၣ် the practice, ပကဘၣ်အိၣ်မူမၤထွဲ ပိာ်ထွဲထူကလုၢ်ယွၤကထါဒ်လဲၣ်. သၢဖျၢၣ်တဖျၢၣ်န့ၣ်န့ၣ် the promise, ကစၢ်ယွၤအတၢ်အၢၣ်လီၤအီလီၤလၢပဂီၢ်လီၤ. ကစၢ်ယွၤကလုၢ်ကထါန့ၣ် တလီၢ်လံၤဝဲနီတဘျီဘၣ်. အသီဝဲကိးဆၢကတီၢ်ဒဲး, ဖဲပဒုးဘၣ်ထွဲအီၤဒီးပတၢ်အိၣ်မူအဆၢကတီၢ်အံၤန့ၣ်လီၤ. ပကထံၣ်ဘၣ်လၢ ဝံမံကၤအဆၢဒိၣ် 1 အဆၢဖိ 1 ဒီးအဆၢဒိၣ် 1 အဆၢဖိ 14 န့ၣ်, ဖဲန့ၣ်န့ၣ် သဝီလၢအဝဲဒိၣ်ထီၣ်ဝဲဒၣ်, သဝီလၢအအိၣ်ဖျဲၣ်ထီၣ်ဝဲဒၣ်, ယွၤအကလုၢ်လၢအဘၣ်ပှၤမိၤရၤၡးဖိ စီၤမံကၤလၢအထံၣ်ဝဲလၢစၤမရံ, ဒီးယရူၤၡလ့ၣ်အဂ့ၢ်လၢယူဒၤအစီၤပၤယိၤသး, စီၤအၤဃးဒီးစီၤဃံးစကံယၤအမုၢ်နံၤတဖၣ်န့ၣ်လီၤ. ဝံမံကၤမၤဘၣ်တၢ်သးခုကစီၣ်အံၤန့ၣ်န့ၣ် ပထံၣ်ဘၣ်လၢ အဝဲမၤဘၣ်တၢ်သးခုကစီၣ်လၢစီၤပၤလၢအပၢတၢ်သၢဂၤ, စီၤပၤလၢအပၢတၢ်သၢဂၤ, စီၤပၤတၢတဂၤန့ၣ် မ့ၢ်ဝဲဒၣ် စီၤယိၤသး, တမ့ၢ်စီၤယိၤသးဘၣ်နီၤ, ယိၤသး, စီၤယိၤသး, လီၤလၢအဖိခွါန့ၣ် ကိးဝဲဒၣ်လၢစီၤအၤဃး, ဘၣ်ဆၣ်ပှၤဒီဖိပၢ်, ပကတဲမးလၢအပၢ်အဖိဒီးအလံၤန့ၣ် ပှၤသၢဂၤအံၤန့ၣ် အတၢ်အဲၣ်ထူအဲၣ်ယွၤတဒ်သိးဘၣ်. ပမ့ၢ်ဖးန့ၣ် လံာ်စီဆှံတဲဘၣ်ပှၤလၢ စီၤယိၤသးန့ၣ်မ့ၢ်ပှၤတဂၤလၢအဲၣ်ထူအဲၣ်ယွၤ, နာ်က့တမ့ၢ်လၢ လူၤပိာ်ထူဂ့ၢ်ယွၤကျိာ်အပၢ်စီၤဒၤဝံးအခံလၢလၢပှဲၤပှဲၤဘၣ်, အဲၣ်ကစၢ်ယွၤကစီဒီး, မ့မ့ၢ်စီၤပၤ စီၤအၤဃးတဂၤအံၤန့ၣ် မၤထီၣ်ဝဲဒၣ်တၢ်လုၢ်လီၢ်သ့ၣ်တဖၣ်, ဒီးတပိာ်ထူကျဲယွၤကျဲဘၣ်, လီၤဒီးလၢအဖိခွါ စီၤဃံးစကံယၤ, စီၤဃံးစကံယၤအိၣ်လၢပတၢ်အိၣ်ဖှိၣ်ပူၤလီၤ, မ့ၢ်ပှၤလၢအပိာ်ထူကျဲယွၤကျဲ, လံာ်စီဆှံတဲဘၣ်ပှၤ, ဝံမံကၤတဂၤအံၤန့ၣ် တမ့ၢ်ပှၤဟဲလီၤစၢၤလၢပှၤတူၢ်ဒိၣ်ကီၤဒိၣ်ဘၣ်, လံာ်စီဆှံတဲဘၣ်ပှၤ အဝဲအိၣ်ဝဲဒၣ်လၢ မိၤရစဲး, လၢ Gath, အဝဲ လံာ်စီဆှံလၢပှၤကညီဒီးကိၤလၤဝါန့ၣ် အဝဲ match လီၤသး, ဖဲအဆၢဖိ 14 န့ၣ် တဲဝဲဒၣ်ဒ်အံၤ, မၤသးဒ်န့ၣ်ဒီး နဘၣ်ဟ့ၣ်တ တၢ်လီၤဖးအတၢ်ဟ့ၣ်လၢ မိၤရၡးကၤသးလီၤ. ခီပညီန့ၣ် သဝီဝဲအံၤန့ၣ် အိၣ်ဝဲခံဖျၢၣ် ဒ်သိးလၢဟီၣ်ခိၣ်ဂီၤပထံၣ်ဘၣ်အသိးလီၤ. ပကိး ဒ်သိးပကိး Aurora, Illinois, မ့တမ့ၢ် Chicago, Illinois ဒ်န့ၣ် သဝီန့ၣ်ခံဖျၢၣ် တမ့ၢ်တဖျၢၣ်ဃီဘၣ်. နမ့ၢ်ဖးလၢဆၢဒိၣ် 1 န့ၣ် ပဆိကမိၣ်တဖျၢၣ်ဃီလီၤ. ဆၢဒိၣ် 1 ဆၢဖိ 1 မ့ၢ်ဖးလၢဆၢဒိၣ် 1 ဆၢဖိ 14 န့ၣ် ပသ့ၣ်ညါဝဲလၢသဝီန့ၣ် ဘူးလိာ်သးအိၣ်ခံဖျၢၣ်, ဒီးအဝဲအိၣ်ဝဲဒၣ်လၢ the southern of Judah, ဒီးမ့ၢ်စ့ၢ်ကီးပှၤမၤအီၣ်တၢ်ယိယိဖိတဂၤ, အသဝီန့ၣ်အိၣ်ဝဲဒၣ်စီၤစုၤဒီးဝ့ၢ်ယရူၤၡလ့ၣ်န့ၣ် 25 miles southwest of Jerusalem, မ့ၢ်သုထံၣ်သစ့ယၤနီၤ, အဝဲ 25 တၢၣ်ဒုးတယံာ်ဘၣ်နီၤ, လၢအိၣ်စီၤစုၤဒီးဝ့ၢ်ယရူၤၡလ့ၣ်န့ၣ်လီၤ. Like Amos, ဒ်ဝံအၤမိၣ်အသိးန့ၣ်, ဝံမံကၤစ့ၢ်ကီး မ့ၢ်ပှၤပတီၢ်မုၢ်ဖိတဂၤလီၤ. He came from the countryside. ဘၣ်သ့ၣ်သ့ၣ်န့ၣ် ပှၤတဂၤန့ၣ် ဟဲလီၤစၢၤ မ့ၢ်အိၣ်ဘၣ်လၢ ပှၤ countryside သနာ်က့ ဟဲလီၤစၢၤဝဲဒၣ်လၢဟံၣ်ဖိဃီဖိလၢအသူၣ်ဂ့ၤသးဝါလီၤ. ပှၤကွဲးတၢ်စံၣ်စိၤတဲစိၤတဲဝဲဒၣ်ဒ်န့ၣ်, အဝဲမၤဘၣ်စ့ၢ်ကီး တၢ်သးခုကစီၣ်တကျဲတကျဲဒီး ဝံယၡါယၤလီၤ. ဖဲန့ၣ်အဆၢကတီၢ်န့ၣ်န့ၣ် ပကတဲမးလၢ ဖဲအဝဲမၤတၢ်သးခုကစီၣ်လၢ အဝဲ northern မ့ၢ်ဂ့ၤ southern မ့ၢ်ဂ့ၤအခါန့ၣ်န့ၣ် ဝံမံကၤအံၤန့ၣ် ဝဲဘၣ်ဆၢထၢၣ်ကတိၤတၢ်ဘၣ်ဃးဒီး the corrupt leader, the corrupt ruler, false prophet, ungodly priest, တၢ်လၢ false prophet န့ၣ် ပတဲလၢ ဝံဘျါသရၣ်ဘျါ, ungodly priest န့ၣ် ပှၤလုၢ်တၢ်အဒိၣ်လၢ တအဲၣ်ထူအဲၣ်ယွၤတပျံၤကစီၣ်ယွၤဘၣ်, dishonest, bribe judge, စံၣ်ညီၣ်ကွီၢ်လၢတတီတလိၤဘၣ်. အဃိဒီးအဝဲဘၣ်စးထီၣ်စံၣ်တဲၤတဲလီၤ တၢ်မၤတၢ်သးခုကစီၣ်လၢပှၤသ့ၣ်တဖၣ်အံၤအကျါ, ဖဲန့ၣ်အခါန့ၣ် တၢ်ဆီၣ်သနံးတၢ် ပှၤလၢ ပကတဲလၢပတီၢ်ဖုၣ်သ့ၣ်တဖၣ်န့ၣ် ပှၤဘၣ်တၢ်ဆီၣ်သနံးအီၤလၢတၢ်အဂ့ၢ်အါမံၤ လီၤဆီဒၣ်ပှၤခရံာ်ဖိသ့ၣ်တဖၣ်န့ၣ် immorality တၢ်လၢတဂ့ၤလၢပကွၢ်လိလၢသူၣ်လၢသးဘၣ် အိၣ်ဝဲအါမး, and idolatry, အဃိဒီးအဝဲဂဲၤဆၢထၢၣ်မၤတၢ်သးခုကစီၣ်ဒီး ထီဒါဝဲဒၣ်တၢ်အၢတၢ်သီသ့ၣ်တဖၣ်အံၤန့ၣ်လီၤ. ဒီးအဝဲတဲဆိစ့ၢ်ကီးဝဲဒၣ်, အဝဲမ့ၢ်စ့ၢ်ကီးဝံတဂၤလၢအထံၣ်ဆိပာ်စၢၤ ပတဲလၢ ancient day, in the old day, တၢ်လၢ prophet သ့ၣ်တဖၣ်န့ၣ် ပှၤကိးဒၣ်လၢ seer, ပှၤထံၣ်ကၠိပှၤယတၢ်လၢအနံၣ်လၢအကယၤသ့ၣ်တဖၣ်. အဃိဒီး အဝဲကတိၤဆိစ့ၢ်ကီးဝဲဒၣ်ဖဲ မံကၤ 1:6-7 န့ၣ်, အဝဲဒၣ် အံၣ်စရ့လး မ့ၢ်တဒိကနၣ်ကစၢ်ယွၤကလုၢ်ဘၣ်န့ၣ် ဘီမုၢ်ဝဲန့ၣ်ကလီၤပှီၢ်, ဒီးဝ့ၢ်ယရူၤၡလ့ၣ်န့ၣ် ကလီၤပှီၢ်ဝဲဒၣ်န့ၣ်လီၤ. ဒ်န့ၣ်အသိးလီၤ. ဖဲအဝဲမၤဘၣ်တၢ်သးခုကစီၣ်ဖဲစီၤပၤပှၤဒီဖိပၢ် တုၤလီၤလၢအလံာ်သၢစိၤအံၤန့ၣ်န့ၣ်, ပကထံၣ်ဘၣ်လၢ အဝဲမ့ၢ်ဝံတဂၤလၢဘၣ်ဆၢထၢၣ်လၢတၢ်ကီတၢ်ခဲ, တၢ်နးတၢ်ဖှီၣ်, ဒီးတၢ်တာ်တၢ်ဒီးအါမးန့ၣ်လီၤ. ဖျါစ့ၢ်ကီးဝဲဒၣ်ဖဲ 2 စီၤပၤ အဆၢဒိၣ် 15 အဆၢဖိ 32 တုၤလၢ 33 န့ၣ်လီၤ. မံခၤ အမံၤမ့ၢ်ဝဲဒၣ် ပှၤလၢ မံၤဒ်ဒ်န့ၣ် တအိၣ်ကြီကြီဘၣ်နီၤ, ပှၤကညီဖိန့ၣ်ကိးလၢအမံၤအိၣ်, ခီပညီန့ၣ်န့ၣ် Micah is a strong name. Who is like God? တဂၤလၢလီၤဂာ်ဒီးကစၢ်ယွၤလဲၣ်. ယၤယလီၤဒီးကစၢ်ယွၤ ပတဲလိာ်သးဘူးဘၣ် ပတဲတဘူးဘၣ်. အဃိဒီး who is like God? ဝဲန့ၣ်မ့ၢ်ဝဲဒၣ် ဝဲမံကၤခီပညီန့ၣ်လီၤ. အဃိဒီး ကစၢ်ယွၤဆှၢလီၤအီၤလိၤလိၤလီၤ. လံာ်စီဆှံတဲဘၣ်ပှၤလၢအဝဲဘၣ်မၤတၢ်သးခုကစီၣ် လၢ northern လၢဘၣ်ဃးဒီးအံၣ်စရ့လး ဒီး the small part ပကိးလၢဝ့ၢ်လၢယူဒၤန့ၣ်လီၤ. အဃိဒီး ဝံမံကၤတဲဆိစ့ၢ်ကီးဝဲဒၣ်ဖဲမံကၤ အဆၢဒိၣ် 5 အဆၢဖိ 2 န့ၣ်, ဒီးနဲဒၣ်ဘ့းသလ့ဃ့ၣ်အ့ဖရၤသးဧၢ, နဆံးလၢယူဒၤကထိတဖၣ်အကျါဘၣ်ဆၣ်ဒီး, ပှၤကဟဲထီၣ်လၢနပူၤဆူယအိၣ်, လၢကကဲထီၣ်ပှၤပၢတၢ်လၢအံၣ်စရ့လးအဖီခိၣ်လီၤ. ပှၤတဂၤန့ၣ်ဟဲဝဲလၢပျၢၤလံၤလံၤ, လၢမုၢ်နံၤလၢတၢ်လီၤထူလီၤယိာ်န့ၣ်လီၤ. ဝံမံကၤထံၣ်ဆိပာ်စၢၤတၢ် အနံၣ် 700 ညါ, တချုးလၢကစၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ်ဒံးဘၣ်. Foreseer, ထံၣ်ဆိပာ်စၢၤဝဲလံ, ကစၢ်ယွၤဟ့ၣ်အီၤတၢ်သ့ၣ်ညါတၢ်ကူၣ်သ့တၢ်သးပာ်တၢ်သးဆး အဝဲတဲဆိပာ်စၢၤ, နဲဒၣ်ဘ့းသလ့ဃ့ၣ်အ့ဖရၤသးဧၢ, နမ့မ့ၢ်ပှၤလၢအဆံးလၢယူဒၤကထိတဖၣ်အကျါဘၣ်ဆၣ်ဒီး, ပှၤကဟဲထီၣ်လၢနပူၤတဂၤ, ဒီးကပၢတၢ်လၢအံၣ်စရ့လးအဖီခိၣ်လီၤ. တနံၤအံၤန့ၣ် ပမၤလိဝဲဒၣ် ဝံမံကၤအတၢ်ကွဲး အ background ပသ့ၣ်ညါဘၣ်လံ. ဖဲဝံမံကၤပၢတၢ်အစိၤန့ၣ်, ခိၣ်နၢ်သ့ၣ်တဖၣ်ပၢတၢ်တတီတလိၤဘၣ်, ပှၤမၤတၢ်သးခုကစီၣ်ဒ်အမ့ၢ် တၢ်အိၣ်ဖှိၣ်သရၣ်မ့ၢ်ဂ့ၤ, ပှၤလုၢ်တၢ်အဒိၣ်မ့ၢ်ဂ့ၤ, missionary သ့ၣ်တဖၣ်မ့ၢ်ဂ့ၤန့ၣ် ပမ့ၢ်ဖးလၢဝံမံကၤပူၤခဲကီးကတဲဘၣ်ပှၤ, မ့ၢ်ပှၤသ့ၣ်တဖၣ်လၢမၤတၢ်လၢတမ့ၢ်တတီဘၣ်န့ၣ်လီၤ. အဃိဒီးတၢ်နီၤဖးတၢတဲဘၣ်ပှၤ တရံးတံၢ်, တထီဘၣ်, သုမ့ၢ်က့ၤသုမ့ၢ်တိၢ်နီၣ်အီၤ, လၢညါတဘျီ ပမၤလိဘၣ်ဃးဒီး the three C, ယက့ၤလၢသးပှၢ် သးပှၢ်တဲ C သ့ၣ်ဘၣ်အိၣ်ဒီးသၢန့ၣ်, တၢ်လၢ ကီၤလၤဝါန့ၣ် ကီၤလၤဝါတဲဒၣ်လၢ definite, indefinite, လီၤတံၢ်လီၤဝဲဝဲအံၤန့ၣ်, လံာ်မံကၤပူၤန့ၣ် တၢ်ဂ့ၢ်အိၣ်ဒၣ်သၢဘီအံၤလီၤ. The problem, တၢ်ကီတၢ်ခဲ, ပမ့ၢ်ဖးဖဲအဆၢဒိၣ် 3 အဆၢဖိ 5 န့ၣ်, ဝံတဖၣ်လၢအဒုးမၤကမၣ်ယပှၤဂီၢ်မုၢ် လၢအအ့ၣ်တၢ်လၢအမဲ, ယကတဲဘၣ်သုနီၤ အ့ၣ်တၢ်လၢအမဲစံးတၢ်, ဒီးကိးထီၣ်တၢ်ဃူတၢ်ဖိး, မ့မ့ၢ်ပှၤလၢအတဒၢနုာ်တၢ်လၢအကိာ်ပူၤန့ၣ် ကတဲာ်ကတီၤဒုးသုးလၢအဂီၢ်န့ၣ် ယွၤစံးလၢအဂ့ၢ်ဒ်အံၤ, မၤသးဒ်န့ၣ်ဒီး သုကအိၣ်ဒီးမုၢ်နၤ လၢထံၣ်တၢ်လၢညါခီတအိၣ်ဘၣ်. ဝံသ့ၣ်တဖၣ်, ခီပညီစံးတၢ်န့ၣ် ပှၤမၤတၢ်သးခုကစီၣ်မုၢ်မဆါတနံၤအအိၣ်အါမး, ပဘၣ်ပလီၢ်ပသး, if you fed them, နကဟ့ၣ်အီၤစ့, နကဟ့ၣ်အီၤတၢ်မၤဘူၣ်မ့ၢ်ဂ့ၤ, နကဟ့ၣ်အီၤလံာ်ဒၢမ့ၢ်ဂ့ၤန့ၣ်, they will tell you whatever you want to hear. ဘၣ်တဘၣ်တၢ်အိၣ်ဖှိၣ်သရၣ်တနီၤနီၤ ပှၤမၤသးခုကစီၣ်တနီၤ ကတဲမုာ်တၢ်ဒီးနၤလီၤ. တတဲပျးနၤတၢ်မ့ၢ်တၢ်တီဘၣ်. ခဲခဲအံၤန့ၣ် you have to be wise. Now is the time. မ့ၢ်ဒၣ်ပစိၤပဆၢကတီၢ်လၢပကမၤလိန့ၢ်က့ၤတၢ်လၢဝံမံကၤအတၢ်လဲၤခီဖျိအပူၤ, ဖဲအဝဲအစိၤဆၢကတီၢ်န့ၣ်စ့ၢ်ကီး မ့ၢ်တၢ်တမံၤဃီလီၤ. Civil corrupt, ပှၤလၢမၤတၢ်လၢခိၣ်နၢ် လၢပဒိၣ်ပပှၢ်ပၢပြးသ့ၣ်တဖၣ်စ့ၢ်ကီးဒ်န့ၣ်လီၤ. တမၤတၢ်တီတီလိၤလိၤဘၣ်. ခဲခဲအံၤန့ၣ် ပှၤ vote, ပှၤဂုာ်ကျဲးစၢး, ပှၤဟူးပှၤဂဲၤအါမးလၢထံဂ့ၢ်ကီၢ်ဂ့ၢ်မ့ၢ်ဂ့ၤ, လၢတၢ်ဘူၣ်တၢ်ဘါမ့ၢ်ဂ့ၤန့ၣ်, နဲဟီန့ၣ် နဘၣ်ဆၢတဲာ်လီၤက့ၤနသး. ယၤအံၤန့ၣ် ယတၢ်အိၣ်မူန့ၣ် ယအဲၣ်ဒိးတၢ်လၢယကနၣ်မုာ်, မ့တမ့ၢ်န့ၣ် ယအဲၣ်ဒိးလၢယတၢ်အိၣ်မူန့ၣ် ယကဒိၣ်ထီၣ်ဧါ. အဝဲန့ၣ်ပဘၣ်ပလီၢ်စ့ၢ်ကီးပသးလီၤ. ဖဲဆၢဖိ 3, 9 တုၤလၢ 11 န့ၣ် corruption among civil and spiritual leader, ယဖးကဒီးတစဲးဖိဖဲန့ၣ်တဲဝဲဒၣ်ဒ်အံၤ, ယၤကိာ်အဟံၣ်ခိၣ်သ့ၣ်ဧၢ, အံၣ်စရ့လးအပှၤစံၣ်ညီၣ်ကွီၢ်သ့ၣ်ဧၢ, ပှၤလၢအသးဘၣ်အၢတၢ်စံၣ်ညီၣ်တီ, ဒီးမၤဒၢက့ၣ်ဒၢကူတၢ်တီတၢ်လိၤ, ပှၤလၢအမၤထီၣ်စံယိၣ်လၢတၢ်သူၣ်အံၣ်, ဒီးယရူၤၡလ့ၣ်လၢတၢ်မၤအၢလီၤ. အခိၣ်တဖၣ်န့ၣ် စံၣ်ညီၣ်တၢ်လၢခိၣ်ဖးအဂီၢ်, ဒီးပှၤလုၢ်တၢ်အဒိၣ်သိၣ်လိတၢ်လၢအဘူးအလဲအဂီၢ်, ဒီးအဝံတဖၣ်ဖးတၢ်လၢစ့အဂီၢ်လီၤ. ဘၣ်ဆၣ်ဒီးသန့ၤအသးလၢယွၤဒီးစံးဝဲဒၣ်, ယွၤအိၣ်ဝဲလၢပကျါတမ့ၢ်ဘၣ်, တၢ်အၢတဘၣ်ဘၣ်ပှၤနီတမံၤဘၣ်. My dear brother and sister, အဝဲအံၤန့ၣ်မ့ၢ်တၢ်ဆၢကတီၢ်လၢတၢ်သဘံၣ်သဘုၣ်လၢပစိၤပဆၢကတီၢ်ခဲအံၤ, ပတမ့ၢ်ပတဲထံဂ့ၢ်ကီၢ်ဂ့ၢ်ဘၣ်, ပတတဲဆါစ့ၢ်ကီး ပှၤမၤတၢ်ဘူၣ်တၢ်ဘါတၢ်သးခုကစီၣ်လၢမုၢ်မဆါတနံၤညါအံၤဘၣ်. အဝဲအံၤန့ၣ်မ့ၢ်တၢ်ဒုးသ့ၣ်နီၣ်ထီၣ်က့ၤပဝဲဒၣ်နၤဒီးယၤပှၤခရံာ်ဖိသ့ၣ်တဖၣ် လၢပကသ့ပလီၢ်ပသး တၢ်လၢပအါပ့ၤ, တၢ်လၢပမၤဘူၣ်, တၢ်လၢပမၤတမံၤလၢ်လၢ်, မ့ၢ်တၢ်လၢဒုးသ့ၣ်နီၣ်ထီၣ်က့ၤပှၤန့ၣ်လီၤ. အဝဲအံၤန့ၣ် the problem တကးဒံးဘၣ်, ထံဂ့ၢ်ကီၢ်ဂ့ၢ်အတၢ်ဘၣ်ဂံာ်ဂူာ် ဖဲန့ၣ်တၢ်ဘူၣ်တၢ်ဘါအတၢ်ဘၣ်ဂံာ်ဂူာ် ဝံဘျၣ်သရၣ်ဘျၣ်ပှၤ အိၣ်ဝဲကလုာ်ကလုာ်အသိးန့ၣ်, လၢပဝဲဒၣ်ကဒဲကဒဲစ့ၢ်ကီး လၢ the problem ကတၢၢ်တဒ့တဲဝဲဒၣ်န့ၣ် division within their family, တၢ်လီၤမုၢ်လီၤဖးအိၣ်ထီၣ်ဝဲဒၣ်လၢပဟံၣ်ပူၤဃီပူၤလီၤ. ပကကွၢ်ဖဲအဆၢဒိၣ် 7, ဝံမံကၤအဆၢဒိၣ် 7 ဆၢဖိ 6 တဲဝဲဒၣ်ဒ်အံၤ, အဂ့ၢ်ဒ်အံၤ, ဖိခွါမၤတရီတပါအပၢ်, ဖိမုၣ်ထီဒါအမိၢ်, ဒဲၣ်ထီဒါအမံၤပှၢ်ပိာ်မုၣ်, ပှၤကညီအဒုၣ်အဒါမ့ၢ်အပှၤဟံၣ်ဖိဒၣ်ဝဲလီၤ. ကဲ, ယမ့ၢ်ဟး interview အဟံၣ်ဖိတဖျၢၣ်တဖျၢၣ်တဖျၢၣ်မး, ပှၤကတဲသရၣ်ဧၢ ပှၤအံၤ, ယဖိမုၣ်ဖိခွါယၤနၢ်လိၤတၢ်ဒုး မၤမုာ်ယသူၣ်ယသး, အတအိၣ်ကြီကြီဘၣ်. ယဆိကမိၣ်လၢလၢဃုာ်ဒီးယၤလၢၤဘၣ်. အဃိဒီးပအိၣ်ဘၣ်လၢတၢ်သဘံၣ်သဘုၣ်အဆၢကတီၢ်, ပှၤကညီဟံၣ်ဖိဃီဖိမ့ၢ်အဒုၣ်အဒါဒၣ်ဝဲလီၤ. ပတဘၣ်လိၣ်ဟးဃုလၢတၢ်ချၢဃံလီၤ. အိၣ်လၢပဟံၣ်ပူၤ အိၣ်လၢပဟုးလၢ်ပူၤ, ဒီးဖဲဆၢဖိ 5 န့ၣ် ဒုးပလီၢ်စ့ၢ်ကီးပှၤ တဲဝဲဒၣ် နာ်နတံၤသကိးတဂ့ၤ. ဝံမံကၤအဆၢဒိၣ် 7 ဆၢဖိ 5 သုလံာ်စီဆှံမ့ၢ်အိၣ်သုအိးထီၣ်သ့, သန့ၤနသးလၢနဂီၢ်မီၢ်တဂ့ၤ. တမ့ၢ်တၢ်လီၤတူၢ်လိာ်ယိာ်ဘၣ်. ပှၤလၢပကဘၣ်သန့ၤပသးန့ၣ် မ့ၢ်ဒၣ်ကစၢ်ယွၤလီၤ. ခဲအံၤန့ၣ် ပသ့ၣ်ညါဝဲလံ ပတၢ်လၢပှၤဒီဖိမိၢ် ဒီဖိမါ ဒီဖိတဲာ်, နဟးလၢပှၤဟံၣ်န့ၣ် တကဲလၢသးဘၣ်. တၢ်ဂ့ၢ်မနုၤလဲၣ်, မ့ၢ်လၢပအိၣ်ဘၣ်လၢတၢ်သဘံၣ်သဘုၣ်အခ့အခါဆၢကတီၢ်အဃိန့ၣ်လီၤ. အဃိဒီး နၤ ဒီးယၤ ပကဘၣ်ကူၣ်သ့, ပကဘၣ်ဟံးဃာ်ကစၢ်ယွၤကလုၢ်ကထါန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် အဝဲ the problem ဖံးအခီၣ်ထံးတဖျၢၣ်န့ၣ်လီၤ. ခံဖျၢၣ်တဖျၢၣ် the second P ခံဖျၢၣ်တဖျၢၣ်န့ၣ် မ့ၢ်ဝဲဒၣ် practice justice. ပတၢ်အိၣ်မူပူၤအံၤန့ၣ် တၢ်လၢ practice န့ၣ် ပှၤကွဲးဒၣ်တဲဒၣ် practice make perfect. ပလဲၤလိာ်ကွဲလၢ အဝဲကျိပူၤတဘျီညါအံၤန့ၣ် ပတၢ်အိၣ်ဖှိၣ်ဖိန့ၣ် ပမ့ၢ်မၤန့ၢ်ခိၣ်ပှၤခံဘၣ်ဆၣ် ပှၤကဲပှၤ, ပှၤဘၣ်မနုၤဃိ မ့ၢ်ပှၤလၢပတဲလၢ clear path လိာ်ကွဲကဆီ မ့ၢ်ပှၤသးစၢ်ဖိ နကွၢ်ဂ့ၤမး. အဃိဒီး ဖဲယဟဲက့ၤန့ၣ် ယတဲဘၣ်ဆၢထံတူာ် ယကဟဲက့ၤကၠီန့ၢ်နၤ job box တဖျၢၣ်မး I want you to practice more. နလိာ်ကွဲလၢ indoor န့ၣ် ပှၤလိာ်ကွဲအပ့ၢ်ပှဲၤပှဲၤလီၤ, ဃီအပ့ၢ်ပှဲၤပှဲၤလီၤ. တၢ်လၢ နလိာ်ကွဲ volleyball တဂၤန့ၣ် the most important thing is jump. နဖုမ့ၢ်ထီၣ်ဒီးနအီၣ်လီၤ. မဟါကယတဲဖးကဘီအိၣ်ဘီ နဖုထီၣ်စၢ်ဝဲ basketball အဖုထီၣ်ဖီၣ်ဝဲတုၤဒီး အလါလၢ်အိၣ်. အဃိဒီး practice make perfect. ပဘၣ် practice တၢ်မနုၤလဲၣ် ပဝဲဒၣ်ပှၤခရံာ်ဖိသ့ၣ်တဖၣ်အံၤ တၢ်တီတၢ်လိၤ justice ကဘၣ်အိၣ်လၢပသူၣ်ကံၢ်သးလဲပူၤ, တၢ်သးကဆှီကဘၣ်အိၣ်ဒီးပှၤ, ဖဲဝံမံကၤအဆၢဒိၣ် 6 အဆၢဖိ 8 န့ၣ် ကွဲးတၢ်တဲဝဲဒၣ်ဒ်အံၤ, ပှၤကညီဧၢ, အဝဲဒၣ်ဒုးနဲၣ်တ့ၢ်နတၢ်လၢအဂ့ၤလီၤ. ဒီးမ့တမ့ၢ်ဘၣ်အမၢနမၤတၢ်တီတၢ်လိၤ, ဒီးအဲၣ်ဒိးတၢ်သးကညီၤ, ဒီးလဲၤတၢ်ဒီးနကစၢ်လၢနသးစူၤန့ၣ်ဘၣ်ဒီး, မ့ၢ်အမၢနၤလၢမနုၤတမံၤလဲၣ်. ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိ ပကဘၣ် practice ဝဲဒၣ် love mercy တၢ်အဲၣ်တၢ်ကွံတၢ်သူၣ်ကညီၤသးကညီၤ ပကဘၣ်အိၣ်လၢပပူၤ, ပကဘၣ်လဲၤဃုာ်တၢ်ဒီးကစၢ်ယွၤလၢတၢ်သးစူၤအပူၤ, walk humbly with our God. ပတဘၣ်ကဒူးကဒ့ၣ် ပတဘၣ်တဲာ်လိာ်ခိၣ်လိာ်, ပတဘၣ် complain ပာ်ဒ့ၣ်ပာ်ကမၣ် ပတံၤသကိးပပှၤမၤသကိးတၢ်ဖိသ့ၣ်တဖၣ်ဘၣ်. ပကဘၣ် ပပှၤခရံာ်ဖိအတၢ်လဲၤန့ၣ်မး အဝဲအံၤလီၤ, walk humbly, လဲၤတၢ်ပှဲၤဒီးတၢ်ဆီၣ်လီၤသးဃုာ်ဒီးယွၤတက့ၢ်. ဖဲဝံမံကၤအဆၢဒိၣ် 6 ဆၢဖိ 4 န့ၣ် တဲဝဲဒၣ်, မ့ၢ်မး ယဒုးဟးထီၣ်ကွံာ်နၤလၢကီၢ်အဲၤကူပတူးအပူၤ, ဒီးပှ့ၤက့ၤနၤလၢနကုၢ်ဖိအဟံၣ်ပူၤ, ဒီးယမၢလီၤစီၤမိၤၡ့, ဒီးစီၤအၤဟရိၣ်, ဒီးမံရံၤ, ဒီးနီၢ်မံရံယၤလၢနမဲာ်ညါလီၤ. အဝဲန့ၣ် တချုးလၢပလဲၤတၢ်ဒံးဘၣ်န့ၣ် ကစၢ်ယွၤပာ်လီၤန့ၢ်ပှၤခိၣ်နၢ်သ့ၣ်တဖၣ်န့ၣ်, ပဝဲဒၣ် ပ refugee မး, Karen refugee မ့ၢ်ဂ့ၤ, Burmese refugee မ့ၢ်ဂ့ၤ, တချုးလၢပဟဲလၢကီၢ်သၢဘ့ၣ်တဘ့ၣ်အံၤဒံးဘၣ်န့ၣ် ကစၢ်ယွၤပာ်လီၤန့ၢ်ပှၤ, ကစၢ်ယွၤတိၤလီၤန့ၢ်ပှၤကျဲဖိသ့ၣ်တဖၣ်လၢပကဘၣ်ဟဲဝဲဖဲအံၤ. ယဲယမ့ၢ်ကဲဘၣ်ထံဖိကီၢ်ဖိတဂၤဒၣ်လဲာ်န့ၣ် ယမ့ၢ်ဆိကမိၣ်လီၤက့ၤ ပတၢ်အိၣ်မူန့ၣ် ပပာ်ကဖၢလၢပသးတသ့ဘၣ်. ဘၣ်မနုၤထံကီၢ်ပတဒုးန့ၢ်ဘၣ်လၢပသွံၣ်ပထံ လၢပဂံၢ်ပဘါလၢပတၢ်ကူၣ်ဘၣ်ကူၣ်သ့ဘၣ်. ပှၤဟဲကိးပှၤဒ်သိးပှၤဘၣ်ကီဘၣ်ခဲဖိလၢ အမိၢ်အပၢ်တအိၣ်ဘၣ်ဒီး ပအိၣ်ယံာ်ယဲၢ်ပကဲထီၣ်ပှၤထံဖိကီၢ်ဖိ, ပဘၣ်သ့ၣ်နီၣ်ထီၣ်က့ၤတၢ်ဘျုးတၢ်ဖှိၣ်, ကစၢ်ယွၤဘျုးဖှိၣ်ဘၣ်ပှၤတဒိးကွဲဘၣ်. ပဝဲဒၣ်အံၤန့ၣ် ပမ့ၢ်ဝဲဒၣ် ယွၤဖိယွၤလံၤ သ့ၣ်နီၣ်ထီၣ်က့ၤ ကီၢ်ခိၣ်ဖဲလဲၣ်တဂၤလဲၣ်တဲဝဲဒၣ်, If you are not happy, go back to your country. နတမ့ၢ်ဆှးဒၣ် နမ့ၢ်ဆိကမိၣ်ဧါ, နဟဲအိၣ်လၢအမဲရကၤနတသးခုဧါ. နမ့ၢ်တသးခုဘၣ်န့ၣ် ပှၤတဲနၤက့ၤက့ၤလၢနဟံၣ်န့ၣ်, တဲလီၤမဲာ်ဆှးဒီး ယဆိကမိၣ်မးနီၤ. အဃိဒီး ပတၢ်အိၣ်မူပူၤန့ၣ် ပပှၤခရံာ်ဖိန့ၣ် ပဘၣ်ကူၣ်သ့, ပဘၣ်လဲၤဃုာ်တၢ်ဒီးကစၢ်ယွၤ, အဝဲ ဘၣ်မနုၤဃိလဲၣ် ဖဲပလဲၤတပူၤလၢ်လၢ်န့ၣ် သ့ၣ်နီၣ်ထီၣ်က့ၤ ကစၢ်ယွၤဆိၣ်ဂ့ၤပှၤ, ပမ့ၢ်ကွၢ်လၢတၢ်ဘၣ်ဒိဘၣ်ဖှီၣ်တကပၤန့ၣ်, ခဲခဲအံၤန့ၣ် ပပှၤကညီဖိ အကါအိၣ်ကီၢ်ဂၤန့ၣ်, ပပှၤကညီဖိ ပတၢ်အိၣ်ဖှိၣ်ဖိပှ့ၤဟံၣ် အိၣ်ကလၢာ်လံ, အိၣ်တၢ်ကလၢအစှၤဒူၣ်ကဖိလီၤ. ဘၣ်မနုၤဃိလဲၣ်န့ၣ် ကစၢ်ယွၤဆိၣ်ဂ့ၤပှၤ, ဒ်ဆိၣ်ဂ့ၤပှၤအံၣ်စရ့လးဖိအသိး, ပမ့ၢ်ဖးဖဲလံာ် လွံၢ်မိၤၡ့ 22 ဆၢဖိ 24 န့ၣ်, ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် စီၤပၤ ပၤလး, အဝဲကွဲမုာ်ဝဲဒၣ်ဝံ, အဝဲမ့ၢ်ဝဲဒၣ် မိၤအၤအစီၤပၤတဂၤ, တၢ်လၢမိၤအၤ ပှၤမိၤအၤဖိန့ၣ် ထီဒုၣ်ထီဒါဒီးပှၤအံၣ်စရ့လးဖိန့ၣ်, ပှၤအံၣ်စရ့လးဖိဒီးကစၢ်ယွၤဆိၣ်ဂ့ၤဝဲသ့ၣ်လီၤဆီ, မ့ၢ်ဒုးတၢ်တဘျီဘျီဒီးမၤနၢၤတၢ်, မ့ၢ်မၤတၢ်တမံၤမံၤဒီးအိၣ်ဝဲလၢလီၢ်ထီထီ, ပှၤမ့ၢ်ဆီၣ်လီၤထဲလဲၣ်ထဲလဲၣ် အိၣ်ဝဲလၢလီၢ်ထီထီန့ၣ်, the higher place, ယွၤကွံာ်အဆူတၢ်လီၢ်ထီထီ, လၢပသးဝံၣ်ညါ ဆူတၢ်လီၢ်ထီထီ ယွၤကွံာ်ယၤန့ၣ်, အဝဲပမၤဘၣ်ကစၢ်ယွၤတၢ်မၤ, ပကဲထီၣ်ဘၣ်တၢ်အိၣ်ဖှိၣ်တဖု, ပဒ်သိးပှၤအံၣ်စရ့လးဖိလီၤ. ဖဲအံၤန့ၣ် စီၤဘၤလး, စီၤပၤဘၤလးမၢလီၤဝဲဒၣ်, offer ဝဲဒၣ်, အဝဲ စီၤဘံလး, လၢဟ့ၣ်ဝဲဒၣ်လၢ စ့အါအါဂီၢ်ဂီၢ်ဒ်သိးကဟဲဆိၣ်အၢပှၤအံၣ်စရ့လးဖိသ့ၣ်တဖၣ်လီၤ. ဖဲ 2 မိၤၡ့ 27 ဆၢဖိ 7 တုၤလၢ 19 န့ၣ် နမ့ၢ်ဖးန့ၣ်ဖဲန့ၣ်, ယွၤပာ်တၢ်ဆိၣ်ဂ့ၤလၢစီၤဘံလးအထးခိၣ်, စီၤဘၤလးမၢအီၤဒ်သိးကဆိၣ်ဃီၣ်အဒုၣ်အဒါဘၣ်ဆၣ်, ဖဲဝဲ အဝဲမ့ၢ်တဲထီၣ်တၢ်ဆိၣ်ဂ့ၤန့ၣ် ဟဲထီၣ်ထဲတၢ်ဆိၣ်ဂ့ၤလီၤ. နမၤတန့ၢ်ဘၣ်. ကစၢ်ယွၤဆိၣ်ဂ့ၤ ပဝဲဒၣ်နၤယၤသ့ၣ်တဖၣ်, ခဲကဲအံၤန့ၣ် ပဖိမုၣ်ဖိခွါသ့ၣ်တဖၣ်မၤလိမၤဒိး ပအိၣ်ဘၣ်ဒီးတၢ်ဖံးတၢ်မၤ ဒီးဟံၣ်ဃီတၢ်လီၢ်တၢ်ကျဲဘူၣ်ထီၣ်ဘါဘၣ်ယၤ တၢ်ဆိၣ်ဂ့ၤတဒိးကွဲဘၣ်. တၢ်ဆိၣ်ဂ့ၤတဒိးကွဲဘၣ်. အဝဲအံၤန့ၣ် ပမ့မ့ၢ်ပှၤသ့ၣ်တဖၣ်လၢ practice justice, အဝဲမ့မ့ၢ်ပှၤသ့ၣ်တဖၣ်လၢ ဂုာ်ကျဲးစၢး အဲၣ်ထူအဲၣ်ယွၤ ပိာ်ထူကျဲယွၤကျဲ, ပှၤအိၣ်လၢပခိၣ်ပဃၢၤ ကွၢ်ပှၤမ့ၢ်တမုာ်ဘၣ် မ့ၢ်ဆိၣ်အၢဆိၣ်သီပှၤ ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် တၢ်ဆိၣ်အၢသ့ၣ်တဖၣ်န့ၣ် ကဲထီၣ်က့ၤဝဲဒၣ်လၢ blessing instead of cursing. တၢ်ဆိၣ်အၢသ့ၣ်တဖၣ်န့ၣ် ကစၢ်ယွၤဆီတလဲက့ၤ ကစၢ်ယ့ၣ်ၡူးခရံာ်ဆီတလဲက့ၤဝဲဒၣ်ထံဆူစပံးထံန့ၣ်လီၤ. ဒ်န့ၣ်အသိးလီၤ. လံာ်မးသဲ 5 ဆၢဖိ 7 န့ၣ်တဲဘၣ်ပှၤ, ပှၤလၢသးကညီၤတၢ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ အဝဲသ့ၣ်တဖၣ်န့ၣ် ကဘၣ်တၢ်သးကညီၤလီၤ. အဝဲန့ၣ်မ့ၢ်ဒၣ်ပကစၢ်ယ့ၣ်ၡူးခရံာ်သိၣ်လိပှၤ သၢဘီတဘီကတၢၢ်တဘီလီၤ. The promise, the promise အဝဲန့ၣ် ကစၢ်ယွၤအိၣ်ဒီးအတၢ်အၢၣ်လီၤအီလီၤနၤ, ပနၢ်မ့ၢ်က့ၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် ဟ့ၣ်လီၤပှၤအဖိခွါကစၢ်ယ့ၣ်ၡူးခရံာ်ထဲတဂၤဧိၤလီၤ. ကယဲၢ်ပှၤလၢစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် ကဒိးန့ၢ်ဘၣ်တၢ်မူ. ကလီးစဲ ဆၢဒိၣ် 1 ဆၢဖိ 14 န့ၣ် တဲဝဲဒၣ်ဒ်အံၤ, လၢအဝဲဒၣ်အပူၤန့ၣ် ပဘၣ်တၢ်ပှ့ၤက့ၤပှၤ, တၢ်ပျၢ်ပတၢ်ဒဲးဘးလီၤ. တၢ်လၢဟီၣ်ခိၣ်ချၢအံၤမး တၢ်လုၢ်ထီၣ်လၢအဂုၤအဂၤ တၢ်ဘူၣ်တၢ်ဘါ, ပှၤကညီလၢကပျၢ်န့ၢ်ပတၢ်ဒဲးဘးန့ၣ် တအိၣ်ဘၣ်. အိၣ်ထဲပကစၢ်ယ့ၣ်ၡူးခရံာ်တဂၤလီၤ. အဃိဒီး လၢအဝဲဒၣ်အပူၤန့ၣ် ပဘၣ်တၢ်ပှ့ၤက့ၤပှၤ တၢ်ပျၢ်ပတၢ်ဒဲးဘး, အဝဲန့ၣ်မ့ၢ်မတဂၤလဲၣ်, မ့ၢ်ယွၤလၢပထံၣ်အီၤတသ့ဘၣ်တဂၤအက့ၢ်အဂီၤလီၤ. No one can see God. ကစၢ်ယွၤန့ၣ်ပထံၣ်အီၤတသ့ဘၣ်. အဝဲမ့ၢ်ကစၢ်လၢအသ့တၢ်လၢ တၢ်ဘၣ်တ့ခဲလၢာ်ပှၤဝဲၢ်ကိလီၤ. အဂ့ၢ်ဒ်အံၤ, တၢ်ခဲလၢာ်ဘၣ်တ့အသးလၢအစုပူၤ, တၢ်အိၣ်လၢမူခိၣ်, ဒီးတၢ်အိၣ်လၢဟီၣ်ခိၣ်, တၢ်လၢပထံၣ်သ့, ဒီးတၢ်လၢပထံၣ်တသ့ဘၣ်, တၢ်လီၢ်ပစိာ်မ့ၢ်ဂ့ၤ, တၢ်စံၣ်ညီၣ်မ့ၢ်ဂ့ၤ, တၢ်အိၣ်ဖှိၣ်မ့ၢ်ဂ့ၤ, တၢ်အစိကမီၤမ့ၢ်ဂ့ၤ, ကယဲၢ်တၢ်တမံၤလၢ်လၢ်ဘၣ်တၢ်တ့အီၤလၢအစုပူၤဒီးလၢအဂီၢ်လီၤ. ဒီပုၢ်ဝဲၢ်ဧၢ, we still have a chance, we still have time. ဘၣ်ဆၣ်သနာ်က့ လံာ်စီဆှံတဲဘၣ် ပဘၣ်ပှ့ၤက့ၤဆၢကတီၢ်လီၤ. Redeeming the time. အဝဲတနံၤညါအံၤန့ၣ် Pastor Andrew အဖိခွါဒိးဘျၢထံ, ဒီးပှၤလၢပှၤသးပှၢ်ဒိးဘျၢထံအိၣ်စ့ၢ်ကီးတဂၤ, တၢ်အိၣ်ဖှိၣ်ဝဲအံၤန့ၣ် ပှၤတ limit ပှၤတၢ်ဆၢကတီၢ်လၢပှၤကဘျၢထံထဲန့ၣ်တဟဲဘၣ်. တၢ်ဒိးစူၣ်ဒိးဘျၢန့ၣ် တမ့ၢ်တၢ်မၢဆူၣ်ဘၣ်. အဃိဒီးပဝဲဒၣ်ပတၢ်အိၣ်ဖှိၣ်န့ၣ် ပအိးထီၣ်ကျဲထီဘိလၢပဖိပလံၤသ့ၣ်တဖၣ်အဂီၢ်, anytime, anywhere. ပှၤလၢအဲၣ်ဒိးစူၢ်က့ၤနာ်က့ၤဖိခွါကစၢ်ယ့ၣ်ၡူးခရံာ်န့ၣ်, တဲဘၣ်တၢ်အိၣ်ဖှိၣ် သူၣ်က့သးပှၢ် သုတဲဘၣ်ယၤသ့, ပှ့ၤက့ၤဆၢကတီၢ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်န့ၣ်မ့ၢ်အအၢအသီလီၤ. ပှ့ၤပှ့ၤတပှ့ၤပှ့ၤ, သးသမူဟးထီၣ်ကွံာ်တဂၤတဂၤလၢသူၣ်ဘီၣ်သးစၢ်ဆၢကတီၢ်. Time and tide wait for no man. တၢ်ဆၢကတီၢ်ဒီးထံတီတံလီၤန့ၣ် တအိၣ်ခိးနၤဒီးယၤဘၣ်, တအိၣ်ခိးပှၤနီတဂၤဘၣ်. တၢ်ကတိၤကျၢၢ်တံၢ်, တၢ်ကတိၤကျၢၢ်တံၢ်လံာ်စီဆှံတဆၢအံၤမး, မ့ၢ်လံာ်စီဆှံတဆၢလၢပှၤယူဒၤဖိသ့ၣ်တဖၣ်အဲၣ်ဝဲဒိၣ်ကတၢၢ်လီၤ. ပှၤယကွၢ်ကဒါလၢတၢ်စံၣ်စိၤတဲစိၤအပူၤန့ၣ် အဝဲသ့ၣ်တဲဝဲဒၣ် ပှၤယူဒၤဖိသ့ၣ်တဖၣ်န့ၣ် လဲၤလီၤလၢထံကျိအနံၤ, ဒီးအဝဲသ့ၣ်ရိးထီၣ်ဝဲဒၣ်လံာ်စီဆှံတဆၢ. ဖဲမံးကၤဆၢဒိၣ် 7 ဆၢဖိ 18 တုၤလၢ 19 တဲဝဲဒၣ်ဒ်အံၤ, ကစၢ်လၢအပျၢ်တၢ်ဒဲးဘး, ဒီးလဲၤကပၤတၢ်သရူးတၢ်ကမၣ်ဘၣ်ဃးဒီးအတၢ်န့ၢ်သါ အိၣ်လီၤတဲာ်, ဒ်နၤအသိးန့ၣ် မ့ၢ်မတၤတဂၤလဲၣ်. ကစၢ်ယွၤလၢအပျၢ်ပတၢ်ဒဲးဘး, တဲကဒီးဝဲဒၣ်တဝံသးဒိၣ်ဘၣ်တထံဃီဘၣ်. အဂ့ၢ်ဒ်အံၤ, ဘၣ်တၢ်အသးလၢတၢ်ဘျုးတၢ်ဖှိၣ်လီၤ. ကသူၣ်ကညီၤသးကညီၤက့ၤကဒီးပှၤလီၤ. ကယီၢ်လီၤတံၢ်ပတၢ်သရူးကမၣ်လီၤ. ဒီးနကကွံာ်တ့ၢ်ကွံာ်အတၢ်ဒဲးဘးခဲလၢာ်ဆူပီၣ်လဲၣ်အယိာ်ပူၤလီၤ. A forgiving God, a merciful God, a compassionate God, and a God who casts our sin into the sea for gratefulness. ပမ့ၢ်ဖးတကထံၣ်ဘၣ်ဖဲန့ၣ်, ဖဲဝံမံကၤအဆၢဒိၣ် 7 အဆၢဖိ 16 တုၤလၢ 19 န့ၣ်လီၤ. ဒီပုၢ်ဝဲၢ်ဧၢ, အဝဲအံၤန့ၣ်မ့ၢ်ဒၣ်တၢ်သးခုလၢနၤဒီးယၤအဂီၢ်လီၤ. ဒ်မုၢ်ထီၣ်တခီယံာ်ဝဲဒီးမုၢ်နုာ်အသိးန့ၣ်, ပကစၢ်ယ့ၣ်ၡူးခရံာ်, ပကစၢ်ယွၤဒုးယံာ်ထီၣ်ပတၢ်သရူးကမၣ်ဒီးပှၤလီၤ. လၢကတၢၢ်တဆၢတဲဝဲဒၣ်ဒ်အံၤလီၤ. ဝံယၡါယၤအဆၢဒိၣ် 43 အဆၢဖိ 25 န့ၣ်, ယဲဒၣ်အံၤ ယတြူာ်ကွံာ်နတၢ်သရူးကမၣ်လၢယဂီၢ်ဒၣ်ယဲလီၤ. ယတသ့ၣ်နီၣ်ထီၣ်က့ၤဘၣ်နတၢ်ဒဲးဘးဘၣ်. နတသးခုဧါ. ပတၢ်ဒဲးဘးလၢအဂီၤဆူအလၤန့ၣ် ကစၢ်ယ့ၣ်ၡူးခရံာ်ပှ့ၤက့ၤဝဲ, အဃိဒီးကြၢးလၢပဟဲက့ၤကစၢ်အအိၣ်လီၤ. The problem, the practice justice, the promise, မ်ယွၤဆိၣ်ဂ့ၤက့ၤသုဝဲကိးဒံကိးနီၢ်ဂၤဒဲးန့ၣ်တက့ၢ်. အဲၣ်ဒိးတဲဒ်န့ၣ်, မ်လၢပကစၢ်သးဘိယ့ၣ်ၡူးခရံာ်အဘျုးအဖှိၣ်, ပၢ်ကစၢ်ယွၤအတၢ်အဲၣ်ဒိး, ဒီးသးစီဆှံအတၢ်ရ့လိာ်မုာ်လိာ်, ယွၤသၢဂၤတခီအဘျုးအဖှိၣ်ထူးတီၤ, လီၤလိၢ်လီၤလးမီၢ်ကလီၤဂာ်လၢ ယွၤပှၤမူသ့ၣ်တဖၣ်အံၤအလိၤကိးဒံကိးနီၢ်ဂၤဒဲး, စးထီၣ်ခဲအံၤဒီးဆူညါ, ဒီးအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်.